တၢ်ဘျုးလီၤ. ယထံၣ်ဒီး ပှၤတၤကၢ်တဂၤဖဲမဟါခ့ဝါ, ယတဲဘၣ်အီၤ နချါမိၢ်ထဲဘၣ်, ဝဲတဲသးချါမိၢ်ထဲဘၣ်ဘျီဒီး ဝဲတဲဒၣ်ဒီးလၢမိၢ်ထံကျိဘျီ, ယတဲဆၢက့ၤအီၤတဘၣ်လၢၤ. အဃိဒီး လၢခံတဘျီန့ၣ် ပမ့ၢ်မၤတၢ်အိၣ်ဖှိၣ်ဒ်အံၤန့ၣ် ပကမၤလၢမိၢ်ထံကျိန့ၣ်, ပမ့ၢ်မၤလၢမိၢ်ထံကျိဒုး မ့ၢ်ကၠီၤတဖၣ်ကတဲဝဲယၤလဲၣ် တဲတဘၣ်ဘၣ်. ကၠီၤတဖၣ်မၤသး, ယဲယကဲကၠီၤ ယတဲဘၣ်ကၠီၤတခါအံၤလီၤ. ပှၤကၠီၤဖိတဖၣ်အဲၣ်ဒိးလူၤဘါဝဲ လၢကညီဖိခဲလၢာ်အဖီခိၣ်တခါ, ပှၤမ့ၢ်တတဲကၠီၤကျိာ်မး ပှၤကဲပှၤကညီမး. အဃိပကမၤလၢခံဝဲ ပကမၤလၢမိၢ်ထံကျိ, မ့ၢ်လၢပှိၢ်ကျိာ်မးတခါခါ, မ့ၢ်ပှၤကတဲယၤလဲၣ်. ဒီးယတဲသကိးတၢ်ဒီးခိၣ်နၢ်တဂၤ, ဖးဒိၣ်တဂၤ, အဝဲတဲပယီၤကျိာ်, ယတဲအီၤနတတဲဒၣ်လၢပှၤကညီကျိာ်, ဝဲဒၣ်ညါပကတဲသကိးတၢ်လၢမိၢ်ထံကျိာ်, ဒီးယတဲတဘၣ်န့ၣ်, အဝဲယအဲၣ်ဒိးဟ့ၣ် comment ဆိကတၢၢ်တခါလၢ chatting box ပူၤသ့ၣ်တဖၣ်န့ၣ်န့ၣ်, ခီဖျိလၢတဟါညါအံၤ ပတဲကညီကျိာ်မ့ၢ် တတဲကညီကျိာ်မ့ၢ်ဂ့ၤဒီး, ပဘၣ်ဆိကမိၣ်လၢပမ့ၢ် ပှၤဒ်န့ၣ်တဂ့ၤ, ဒီးယမံၤလၢ peacefully အဃိဒီး တဘၣ်ဆိကမိၣ်လၢယကဲကလီၤဝါတဂ့ၤ. အဝဲန့ၣ်တၢ်လၢယအဲၣ်ဒိးဟ့ၣ်ဆိ comment မး, တၢ်ဃူတၢ်ဖိးန့ၣ် ဒိးသန့ၤသးလၢပဝဲကိးဂၤဒဲးပသးပူၤ, ပကပာ်သးတဖျၢၣ်ဃီန့ၣ် မ့ၢ်တၢ်လၢအရ့ဒိၣ်လီၤ. ဒီးယကတဲဒၣ်လၢနဘၣ်ဃးဒီး ကီၢ်ခိၣ်ဘးအူကၠံဒီး အထံရူၢ်ကီၢ်သဲး, ဒီးဒိးသန့ၤသးလၢတၢ်စံၣ်စိၤတဲစိၤက့ၤ, ဒိးသန့ၤလၢတၢ်ကတိၤက့ၤ, ဒီးယကဒိးသန့ၤစ့ၢ်ကီးသးလၢ အဝဲထံရူၢ်ကီၢ်သဲး research သ့ၣ်တဖၣ်အဖီခိၣ်မ့ၢ်ဂ့ၤက့ၤ, ဒီးတကီၢ်ခါတၢ်အိၣ်သးခဲလၢာ်မ့ၢ်ဂ့ၤက့ၤ. အဃိဒီးနၤဒီးတချုးယတဲဘၣ်ဒုဒီး ယကဟ့ၣ် comment တကဲး, ဆိကတၢၢ်ယအဲၣ်ဒိးဃ့ဝံသးစူၤ ပဖုကွဲၤမ့ၢ်ဂ့ၤ, ပသရၣ်ကပ့ၤမ့ၢ်ဂ့ၤမး, ဝံသးစူၤဘၣ်ယၤ, ဃ့ကညးသု. ဘးအူကၠံဒု ယတထံၣ်ဘူးအီၤဘၣ်, ယတနိးစဲးဘူးအီၤဘၣ်. နအဝဲတဲတ့ၢ်ဒၣ်ဒုဒီး အိၣ်ဝဲဖုၣ်ဖုၣ်ဖိလီၤ. ဒီးအဝဲမ့ၢ်ဝဲဒၣ်ပှၤ 45 နံၣ်လီၤ. အဝဲသံကွၢ်အိၣ် 45 နံၣ်ယၤဒီး ဖုကွဲၤတဲဘၣ်သ့ၣ်သ့ၣ်အတၢ်နၢ်ပၢၢ်ကစှၤဝဲလီၤ. ဒီးမ့ၢ်ကွၢ် 45 နံၣ်ဒီး ယၤနၤခဲခဲ ယအိၣ် 45 နံၣ်ယဲ, အဃိဒီးမ့ၢ် တၢ်နၢ်ပၢၢ်ကစှၤယၤဒုတဲတဘၣ်ဘၣ်. ဒ်လဲၣ်ဂ့ၤဟီဒုဒီး တၢ်တၢတမံၤလၢယအဲၣ်ဒိးတဲန့ၣ်, ဖဲ 1881 န့ၣ် တၢ်ဒုးအိၣ်ထီၣ်ဝဲဒၣ် KNA, တၢ်လၢ KNA န့ၣ် ဘၣ်တၢ်ဒုးအိၣ်ထီၣ် ကညီဖိတၢ်ကရၢကရိဆိကတၢၢ်လီၤ. KNA မ့ၢ်ဝဲဒၣ် ပှၤလၢဒုးအိၣ်ထီၣ်တၢ်န့ၣ် မ့ၢ်ဒၣ်တၢ်အိၣ်ဖှိၣ်သရၣ်သ့ၣ်တဖၣ်, တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်လီၤ. တၢ်ကရၢကရိခံဖုတဖုန့ၣ်မ့ၢ်ဝဲဒၣ် KNBA လီၤ. BKNA, အဝဲန့ၣ်မ့ၢ်ဝဲဒၣ် Buddhist Karen National Association, အဝဲန့ၣ်ဘၣ်တၢ်ဒုးအိၣ်ထီၣ်လၢသီခါ, အဝဲန့ၣ်က့ၤလၢ KNU တၢ်အတၢ် အ constitution ပူၤန့ၣ်အိၣ်လီၤ. ဒီးတကးဝဲလၢတၢ်စံၣ်စိၤတဲစိၤပူၤပာ်ဖျါလၢပှဲၤ, ဒီး BKNA န့ၣ် ပှၤခရံာ်ဖိပာ်ဒီဒူၣ်ယဂၤလီၤဖဲန့ၣ်. တၢ်ကရၢကရိသၢဖုတဖု တၢ်ဒုးအိၣ်ထီၣ် 1900, အဝဲ 43 န့ၣ်, အဝဲန့ၣ်ဒီး KCO အဝဲန့ၣ် ဘၣ်လၢနီၢ်ခိခိၣ်နၢ်သ့ၣ်တဖၣ်ဒီး လၢဖျိထံဖျိကီၢ်, ကီၢ်ခိၣ်ဘးအူကၠံသ့ၣ်မနုၤဘၣ်သ့ၣ်ကပၣ်ဖဲန့ၣ်, ဒီးပှၤသၢဖုတဖုမ့ၢ် KYO လီၤ တဲလၢဖုန့ၣ်, ဒီးဒ်ပထူပဒိၣ်ကွဲးတဲမုၢ်ဂီၤလီၤ, နၤတဲတမျိုး ယၤတဲတမျိုးလီၤ, တၢ်ကရၢကရိအိၣ်ခံဖုသၢဖုလွံၢ်ဖုဧိၤ, ဘၣ်သ့ၣ်သ့ၣ် KNA န့ၣ် ကကွဲးလီၤပှၤကညီအကီၢ်န့ၣ်တမျိုး, BKNA ကမၤတမျိုး KYO ကမၤတမျိုး, လၢတၢ်ဂၤမံၤဂၤမျိုးအဃိသတးဒီး ကိးဂၤဒဲးထံၣ်လိာ်သးဒီးဒုးအိၣ်ထီၣ် KNU လီၤ. တကရၢဃီတကရၢဃီလီၤ. ဒီး KNU ဒီး ဘၣ်တၢ်ဒုးအိၣ်ထီၣ်အီၤ ဒီးသူၣ်လီၤဆီလီၤ ဒီးစးထီၣ်မၤတၢ်လီၤ. ဒီးလၢစးထီၣ်မၤတၢ်အဃိဒီး ဖဲ 1947 န့ၣ် Congress ဆိကတၢၢ်လၢ KNU စးထီၣ်ပာ်လီၤဝဲဒၣ် တၢ်ဆၢတဲာ်, ပာ်လီၤတၢ်ဆၢတဲာ်န့ၣ်န့ၣ် အဆိကတၢၢ်န့ၣ်န့ၣ် တၢတၢန့ၣ် အဝဲန့ၣ်မ့ၢ်ဝဲဒၣ် ပှၤကိးဂၤဒဲးအတၢ်ဘၣ်သးလီၤ. တၢ်တၢတမံၤန့ၣ် မ့ၢ်လၢကညီခၢၣ်စးတဖၣ်တပၣ်လၢကီၢ်ပယီၤတဲစးဘျီၣ်ဒိၣ် အဃိဒီးဟးထီၣ်ခဲလၢာ်, ပှၤကညီအံၤ ထုးဖးသးလၢန့ၣ်လံ. ဖဲန့ၣ်တမ့ၢ်စစ်အာဏာဘၣ်. ပှၤကညီစးထီၣ်တၢ်ပၢၢ်ဆၢန့ၣ် စစ်အာဏာတအိၣ်ဘၣ်ဖဲန့ၣ်. ဖဲန့ၣ်ဆၢကတီၢ်န့ၣ် union, Panglong Agreements, ဒီးမ့ၢ်ဝဲ democracy အထံအကီၢ်လီၤဖဲန့ၣ်. နာ်က့ဒီးပှၤကညီန့ၣ်ဟးထီၣ်လီၤတမၤဘၣ်. ခီဖျိလၢတၢ်လၢအလိၣ်ဘၣ်သ့ၣ်တဖၣ်ပှၤတတူၢ်လိာ်ဘၣ်အဃိန့ၣ်, အဃိန့ၣ် တၢ်ပၢၢ်ဆၢစးထီၣ်ခီၣ်ထံးတမ့ၢ် ပပၢၢ်ဆၢစစ်အာဏာဘၣ်. အန့ၣ်တၢ်တၢတခါယအဲၣ်ဒိးတဲန့ၣ်, နာ်ပှၤကညီန့ၣ်ဟးထီၣ်ဝံၤလံ. တၢ်ခံမံၤတမံၤ, တၢ်ကတီၢ်ထီၣ် တၢ်ကဒုးအိၣ်ထီၣ်ကညီကီၢ် သဘျ့တၢ်ဂ့ၢ်ဆူဘီမုၢ်စၢဖှိၣ်ကရၢ, အဝဲန့ၣ်ကွၢ်ပှၤက interpret ယနၢ်ပၢၢ်လၢ ပှၤကညီကီၢ်န့ၣ် ပှၤကလဲၤဃ့လၢ UN လီၤ. ဆၢတဲာ်န့ၣ် ပှၤကထုးထီၣ်အခီပညီ ဒ်လဲၣ်ဒ်လဲၣ် ယတဲတဘၣ်ဘၣ်. အဝဲန့ၣ်ဒီးတၢ်ကလဲၤတီၢ်ထီၣ် လၢ UN ကဃ့ထီၣ်ပှၤကညီကီၢ်သဘျ့ သၢထံၣ်တထံၣ်, တၢ်ဟ့ၣ်စိဟ့ၣ်ကမီၤ တၢ်ကထုးထီၣ်သဲစးတၢ်ဘျၢမိၢ်ပှၢ် ဘၣ်ဃးကညီကီၢ်အဂီၢ် ဆူလီၢ်ခၢၣ်သးပၢဆှၢတၢ်ကမံးတံာ်, အဝဲန့ၣ်န့ၣ် တၢ်ဘူၣ်တၢ်ဘါခိၣ်နၢ်လၢမ့ၢ် KNA မ့ၢ်ဂ့ၤ BKNA KC အိၣ်ဝးမနုၤခဲလၢာ်န့ၣ် ဟ့ၣ်စိဟ့ၣ်ကမီၤဝဲ KNU လီၢ်ခၢၣ်သး, ခီပညီန့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢ KNU အ legitimacy န့ၣ် ဟဲစးထီၣ်သးခီဖျိလၢ ဘူၣ်ဘါခိၣ်နၢ်သ့ၣ်တဖၣ်လီၤ. ဟဲလၢသီခါသ့ၣ်တဖၣ် ဟဲလၢတၢ်အိၣ်ဖှိၣ်သရၣ်သ့ၣ်တဖၣ်, အဃိန့ၣ်န့ၣ် 1962 န့ၣ် စစ်အာဏာသိမ်း ဘျီဒုန့ၣ် ထုးထီၣ်ဝဲတၢ်သိၣ်တၢ်သီ ပုဒ်မ 30 43 လၢ တၢ်ဘူၣ်တၢ်ဘါတဘၣ်မၤပာ်တဲာ်တၢ်ထံရူၢ်ကီၢ်သဲးဘၣ်န့ၣ် တၢ်ဂ့ၢ်ဝဲန့ၣ်ဟဲအိၣ်ထီၣ်ဖဲန့ၣ်, ဘၣ်မနုၤအဃိလဲၣ် ပှၤသးဆါဝဲဒၣ်ဘူၣ်ဘါခိၣ်နၢ်သ့ၣ်တဖၣ်လၢ ပှၤကညီဖိအကျါန့ၣ်, အဃိဒီး legitimacy တၢ်စိတၢ်ကမီၤလၢအိၣ်ဒီး KNU န့ၣ် ဟဲစးထီၣ်သးခီဖျိသးလၢကရၢ တုၤခဲအံၤ KNU constitution န့ၣ် အိၣ်ဒၣ်ဝဲန့ၣ်လီၤ. လွံၢ် ကညီကမျၢၢ်တဖၣ်ခဲလၢာ် အိၣ်ဒီးတၢ်နာ်န့ၢ်လီၢ်ခၢၣ်သးပၢဆှၢတၢ်ကမံးတံာ်ဖိတဖၣ်ခဲလၢာ်လီၤ. ကညီကမျၢၢ်ခဲလၢာ်ဟ့ၣ်ဝဲဒၣ် legitimacy လၢပ KNU လၢာ်လၢာ်က့က့လီၤ. အဃိန့ၣ် KNU ကဘၣ်ဃုက့ၤ legitimacy ခဲအံၤဆၢကတီၢ်ဘၣ်လံ. ယဲၢ်န့ၣ် ကညီကီၢ်န့ၣ် တၢ်ပာ်ဂၢၢ်ပာ်ကျၢၤအီၤ ပှၤကညီကီၢ် ပတဲကီၢ်သူန့ၣ် တၢ်ပာ်ဂၢၢ်ပာ်ကျၢၤ တနီသရ့ၣ်ကီၢ်ခီ လၢအပၣ်ဃုာ်ဒီးတီအူကီၢ်ရ့ၣ်, အ့ယၤဝတံၤကီၢ်ခီ, အ့စ့ဒီးဟးသးဝတံၤကီၢ်ရ့ၣ်တဖၣ်ဒီး ညီလ့ပ့ၤကီၢ်ရ့ၣ်ကီၢ်ခီန့ၣ်လီၤ. တၢ်ဒိၣ်ဝဲန့ၣ် ခံ, တုၤမ့ၢ်ကီၢ်ပယီၤန့ၢ်ကီၢ်သဘျ့ဒီး ကညီကီၢ်တၢ်ဂ့ၢ်န့ၣ် တၢ်တတီၣ်ထီၣ်ဂဲၤလိာ်အီၤဒီးကီၢ်ပယီၤပဒိၣ်လၢၤဘၣ်. ယဆိကမိၣ်အီၤဒီး ပှၤကနၢ်ပၢၢ်တဂၤဂၤလီၤ. ယနၢ်ပၢၢ်အီၤဒီး map ဒုးပှၤကွဲးဂၤလံ လီၤတံၢ်လီၤဆဲးဖဲန့ၣ်, ဒီးပှၤတူၢ်လိာ်တတူၢ်လိာ် ယတသ့ၣ်ညါဘၣ်ဖဲန့ၣ်ကတီၢ်, ဒီးတုၤမ့ၢ်ကီၢ်ပယီၤန့ၢ်တၢ်သဘျ့ဘျီ အလီၢ်တအိၣ်လၢပလဲၤဃ့လၢပယီၤအိၣ်လၢၤဘၣ်, ကီၢ်ပယီၤအိၣ်လၢၤဘၣ်, တလိၣ်ပလဲၤတဲသကိးတၢ်ကညီအကီၢ်တၢ်ဂ့ၢ်လၢၤဘၣ်. ဃု, တၢ်ကထုးထီၣ်ကွံာ်သဲစးတၢ်ဘျၢအဝဲန့ၣ် ပ judicial အိၣ်မး, တၢ်ကပာ်ကဲကညီနီတယါ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်ခီၣ်တဃာ်သ့ၣ်တဖၣ်လၢ KNU စးထီၣ်အတၢ်ဖံးတၢ်မၤဒီး အခီၣ်ကဲတၢၢ်တဝီလၢပာ်လီၤဝဲဒၣ်တၢ်ဝဲန့ၣ်, လၢပာ်လီၤဝဲဒၣ်ဝဲန့ၣ်အဃိဒီး တၢ်ဂ့ၢ်သ့ၣ်တဖၣ်ပိာ်ထွဲထီၣ်အခံလီၤ. တၢ်ဂ့ၢ်ပိာ်ထွဲထီၣ်အခံတၢတခါန့ၣ်မ့ၢ်ဝဲဒၣ် ပှၤကညီစးထီၣ် ဟူးဂဲၤဝဲလၢတၢ်မုာ်တၢ်ခုၣ်, ဃ့ထံဃ့ကီၢ်, ဟ့ၣ်ကညီကီၢ်တဘျီဃီ, ကညီတဘၣ်ပယီၤတဘၣ်ဒ်န့ၣ်ခဲအံၤ, ပတသးလီကလုာ်တၢ်သဘံၣ်သဘုၣ်ဒီးထံလီၢ်ကီၢ်ပူၤတၢ်ဒုးတၢ်ယၤသ့ၣ်တဖၣ်ဘၣ်. ဃ့ထီၣ်ကိးပသူထီၣ်ဝဲတၢ်ဂ့ၢ်ဝဲန့ၣ်, ဒီးတၢ်ဂ့ၢ်ဝဲန့ၣ်န့ၣ် ပှၤကတဲအခီပညီဂၤမံၤဂၤမျိုးလီၤ. ယဲယကတဲအီၤဒုး မ့ၢ်ဝဲဒၣ်တၢ်ဃ့ထံဃ့ကီၢ်လီၤ. ဖဲန့ၣ်အကတီၢ်န့ၣ်န့ၣ် လၢထံရူၢ်ကီၢ်သဲး ဒ်ထံကီၢ်တၢ်အိၣ်သးဖဲန့ၣ်အဖီခိၣ်ဒ် Europe ပကီၢ်ခိၣ်ဘးအူကၠံဒၣ်မ့ၢ်ဝဲဒၣ်လၢလဲၤမၤလိတၢ်လၢ Europe ကီၢ်ယူရပၤ, ဒီးယူရပၤအထံရူၢ်ကီၢ်သဲးဖဲဖဲန့ၣ်န့ၣ် ကိးဝဲဒၣ်လၢ Peace of Westphalia တၢ်ဃူတၢ်ဖိး treaty အိၣ်တခါ, ပဝဲလၢ Peace of Westphalia န့ၣ် treaty ဝဲန့ၣ်န့ၣ် အဝဲန့ၣ်ဘၣ်တၢ်ပာ်ဒိၣ်ပာ်ထီပာ်ကဲအီၤဖဲကတီၢ်ဖဲန့ၣ်, တၢ်ဃူတၢ်ဖိးဝဲန့ၣ် အခီပညီန့ၣ်န့ၣ် ပှၤကလုာ်ကိးကလုာ်ဒီးကဘၣ်အိၣ်ဒီး border, ဒ်သိးဒီးသုတအ့ၣ်လိာ်ဝးလိာ် မၤသံမၤဝီလိာ်သးတဂ့ၤ, တဂၤတလိၣ်, တဂၤတဘၣ်, တဂၤလၢအကီၢ်ဒၣ်ဝဲ တဂၤလၢအဆၢဒၣ်ဝဲ, တၢ်ဝဲန့ၣ်အိၣ်ထီၣ်မးဒီးလၢယူရပၤန့ၣ်န့ၣ် ပကတဲတ့ၢ်မးလၢ ပှၤမၤသံလိာ်သးတအိၣ်လၢၤဘၣ်, ကလုာ်တကလုာ်ကလုာ်တမၤသံလိာ်သးလၢၤဘၣ်. ခီပညီလၢ Peace of Westphalia Treaty အဃိဒီး ကီၢ်သ့ၣ်တဖၣ်အိၣ်ထီၣ်တဘ့ၣ်တဘ့ၣ် တဘ့ၣ်တဘ့ၣ် တဘ့ၣ်တဘ့ၣ် လၢအိၣ်ထီၣ်အဃိဒီး တၢ်ဒုးတၢ်ယၤရၢန့ၣ် တအိၣ်လၢၤဘၣ်, ပှၤတအ့ၣ်လိာ်သးလၢၤဘၣ်, ပှၤအိၣ်ဃူအိၣ်ဖိးဝဲ, ပှၤတဖုဒီးတဖု, ကလုာ်တဖုဒီးတဖုတအ့ၣ်လိာ်သး, နအိၣ်လၢနလီၢ် ယအိၣ်လၢယလီၢ် တၢ်သ့ၣ်တဖၣ်န့ၣ် model ဝဲန့ၣ်န့ၣ် ယနာ်လၢအမ့ၢ်ဝဲဒၣ် ပှၤကညီအတၢ်ဃ့ထီၣ်လွံၢ်ထံၣ်ဖဲဖဲန့ၣ်န့ၣ်, လၢလီၢ်ကီၢ်ထံလီၢ်ကီၢ်ကီၢ် အတၢ်ဂ့ၢ်ခိၣ်သ့ၣ်လၢလီၢ်ကီၢ်ထံလီၢ်ကီၢ်ကီၢ်အဃိသတးဒီး တအ့ၣ်လိာ်ယၤလိာ်ဘၣ်. အဃိ လၢပထံကီၢ်တအိၣ်ဘၣ်အဃိခဲအံၤ မၤနၤယါလီၤ, နံၣ် 70 ဘျဲၣ်အံၤ, အဃိဒီး ဘၣ်အူကၠံအတၢ်ကတိၤလၢတဲဝဲ, ယကဂဲၤလိာ်လၢတၢ်သွံၣ်တလီၤဆီဘၣ်, ယကဂဲၤလိာ် ယကမၤဒၣ်ဝဲန့ၣ်န့ၣ် အဝဲန့ၣ် ယဲယထံၣ်လၢ base အဝဲန့ၣ်လီၤ. ဖဲန့ၣ်ထံရူၢ်ကီၢ်သဲးအဆၢကတီၢ်တၢ်အိၣ်သးဒ်န့ၣ်, အဝဲန့ၣ်တၢ်တခါလၢတၢ်ဃ့လွံၢ်ထံၣ်, တၢ်ခံခါတခါ ဘၣ်အူကၠံအ principle တၢ်လၢ principle အိၣ်ဝဲလွံၢ်ထံၣ်လၢ ပမ့ၢ်တဲလၢ အညါဘီၣ် 45 နံၣ်ဧါ တဲတဘၣ်ဘၣ် ပတဲတ တၢ်မၤထူရၤမုၢ်နံၤပတဲအဝဲအဂ့ၢ်အဃိန့ၣ် ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ, အဝဲန့ၣ်ခီပညီ negotiations လီၤ. Dialogue, negotiation လၢအဘၣ်ဃးဒီး လက်နက်ချရေး န့ၣ် လ့ၤတက့ၤတလိၣ်ပတဲဘၣ်. ဃုဘျီပ KNU က့ၤမၤဝဲဒၣ် တၢ်ကတိၤသကိးစပွဲအဃိန့ၣ်န့ၣ် အကတၢၢ်န့ၣ် တၢ်ဆၢထီၣ်လၢ လက်နက်ချ ခဲလၢာ်လီၤ. နပစဲးမၤဃုဘျီလံနွံဘျီ ကိးဘျီဒုးပတဲတဘၣ်ဘၣ်. နယွၤဒုး အဝဲန့ၣ်ပကိးလၢ low intensity operation အဝဲန့ၣ် Ukraine မၤဝဲ, Chile, အဝဲ Kosovo, Panama, Iran အဝဲသ့ၣ်စးထီၣ်တၢ်ခဲလၢာ်န့ၣ် လၢ low intensity operation ခဲလၢာ်လီၤ. အတၢ်ပၢၢ်ဆၢန့ၣ် ဝံသးစူၤ ယတဲဒီးပှၤကလီၤဝါ, ယတဲကလီၤဝါတဘၣ်ယွၤနီၤ, အဝဲစးထီၣ်ဝဲဒ်န့ၣ် တန့ၢ်ဘၣ်. အဃိန့ၣ် က့ၤကွၢ်ဘၣ်ဝံၤတၢ်ကတိၤဘၣ်ဃးဒီး low intensity operation negotiation ဝဲန့ၣ်န့ၣ် အဝဲန့ၣ်ဘၣ်ဝံၤတဲစ့ၢ်ကီးလၢ ပတၢ်ပၢၢ်ဆၢကမၤနၢၤဒၣ်ကဲဘိန့ၣ် ဒိးသန့ၤသးလၢ ပဒုၣ်ပဒါသ့ၣ်တဖၣ်သးကညီၤပှၤဟ့ၣ်ပှၤ တၢ်ဝဲန့ၣ်လ့ၤတက့ၤတန့ၢ်ဘၣ်. အခီပညီန့ၣ်န့ၣ် တၢ်ကတိၤတၢ်ပာ်လီၤစုကဝဲၤအဂ့ၢ် တၢ်ဝဲန့ၣ်န့ၣ် တလိၣ်ပတဲလၢၤဘၣ်, တလိၣ်ပက့ၤသၢဝီလွံၢ်ဝီယဲၢ်ဝီဃုဝီနွံဝီလၢၤဘၣ်. Internal self determination approach ဝဲန့ၣ် တလိၣ်ပဆိကမိၣ်လၢၤဘၣ်. ပမ့ၢ်ဆိကမိၣ်ဂဲၤလိာ်ဒၣ်ဝဲန့ၣ်ဒီး တၢ်သံတၢ်ပှၢ်ကအါထီၣ်ဒံးဆူညါ, တၢ်ကလဲၤသးဒ်အံၤဆူညါကွ့ၢ်ကွ့ၢ်လီၤ. အဝဲန့ၣ်လီၤတံၢ်လီၤ. အဃိန့ၣ်န့ၣ် တဝံၤဘၣ် လၢပဒုၣ်ပဒါကသးကညီၤဝဲန့ၣ်, အဃိဒီး အဝဲန့ၣ်တၢ်ကတိၤတၢတဖျၢၣ်လၢယအဲၣ်ဒိး အဝဲဒၣ်ဒုး analyze အဘၣ်ကမၣ်သ့ၣ်ညါဘၣ်. ခံထံၣ်တထံၣ် ပစုကဝဲၤကဘၣ်အိၣ်လၢပစုပူၤ, ပကိးလၢ arm struggle တၢ်လၢစုကဝဲၤ, ပမ့ၢ်ကွၢ်န့ၣ် တၢ်ပၢၢ်ဆၢကိးဖုဒဲး ယယၢၤထီၣ်အမုၢ်ကီးတဖုတဖုန့ၣ်န့ၣ် တုၤလၢအမၤဝဲ low intensity operation မ့ၢ်တန့ၢ်လၢၤဘၣ်န့ၣ် လဲၤဝဲလၢ coup မ့ၢ်တဘၣ် revolution လၢ arm struggle လီၤ. စးထီၣ်လၢဒုးလီၤ. ကဲဒုး ပှၤအိၣ်ယံၤတဲဝဲ ပကဒုး ပစုပူၤကဘၣ်အိၣ်လၢပစုပူၤ, ပကဒုးန့ၢ်ဂ့ၤ, ကဲတန့ၢ်ဘၣ်, တန့ၢ်ဘၣ်, တန့ၢ်ဘၣ်အဃိဒီးပကမၤယါလီၤ. က့ၤကဒီး low intensity ဒီး ပတၢ်န့ၣ် က့ၤ low intensity တန့ၢ်ဘၣ် က့ၤကဒီးဒုးဒီး ဒုးတန့ၢ်ဘၣ် က့ၤကဒီး တၢ်ပၢၢ်ဆၢဝံၤဝီၤသးဒ်န့ၣ်လီၤ. အဃိဒီး ကဲ Ukraine တမတၤ တနီၤနီၤဒုးဒီးပှၤလၢဒိးန့ၢ်ဒုးအိၣ်မး, တနီၤနီၤဘၣ်ထီၣ်ဆူ international လီၤ. ဒ်သိး အဝဲ Kosovo, ဒ်သိးဒီး Panama ဒီး Iran ပှၤတရၢန့ၣ်န့ၣ် လၢ arm န့ၣ် အတၢ်တကတၢၢ်ဘၣ်နၤ, လၢဒုးန့ၣ်တကတၢၢ်ဘၣ်အဃိဒီး ဘၣ်ထီၣ်ဆူ international လီၤ. အဃိဒီး ပှၤအူယံၤတၢ်ကတိၤသၢထံၣ်တထံၣ် principle န့ၣ် ဟီၣ်ခိၣ်ကဘၣ်ပာ်သ့ၣ်ညါ ပာ်ပနီၣ်ပှၤကညီကီၢ်, က့ၤလီၤပလိာ်က့ၤဒီး international pressure, international ထံဂုၤကီၢ်ဂၤအတၢ်ဆီၣ်သနံး, အဝဲန့ၣ် သၢထံၣ်တထံၣ် တၢ်လၢဘၣ်ထွဲလိာ်သးန့ၣ်, ကဲတၢ်သၢထံၣ်တထံၣ်န့ၣ်န့ၣ် ပကလဲၤဆူထံဂုၤကီၢ်ဂၤလီၤ. ထံဂုၤကီၢ်ဂၤန့ၣ် နကလဲၤ boycott အဝဲ စစ်အာဏာ dictatorship ဟီၣ်ခိၣ်ချၢ စစ်အာဏာ ပၢတၢ်အိၣ်ဒီဒူၣ်ခဲ, န boycott ဒီး statement ယကွဲး statement က့ၤ လၢနီၢ်သးတကပၤန့ၣ်န့ၣ် ယသ့ၣ်ညါလၢအီၣ်တအိၣ်ဘၣ်, အီၣ်တအိၣ်ဘၣ်ဒီးက့ diplomacy ပတၢ်တအိၣ်ဘၣ်, humanitarian ခဲ direct လၢပအိၣ်ခဲတသ့ဘၣ်, ဘၣ်မနုၤလဲၣ် ပတမ့ၢ် government ဘၣ်, ပတမ့ၢ်ဝဲယၤဒုးဘၣ် တန့ၢ်ဘၣ်. အကတၢၢ်န့ၣ်န့ၣ် မ့ၢ် human rights violations လၢ အဝဲ စစ်အာဏာ တဖုမၤတၢ်ဒ်အံၤဒ်န့ၣ် အကတၢၢ်န့ၣ် ပ case ခဲလၢာ်န့ၣ် ပမ့ၢ်ဂဲၤလိာ်အီၤလၢ internal ပတ internal self determination affair ဝဲန့ၣ် ပတၢ်ဂ့ၢ်တၢ်ကျိၤခဲလၢာ်န့ၣ် ကတုၤဖဲ Security Council လီၤ. လၢ Security Council န့ၣ် veto အိၣ်ဖဲန့ၣ်, veto အိၣ်ဖဲန့ၣ်န့ၣ် လ့ၤတက့ၤနမၤတန့ၢ်ဘၣ်. တၢ်လၢ internal affair န့ၣ်န့ၣ် အတၢ်ဂ့ၢ်တၢ်ကျိၤ human rights မနုၤမတၤခဲလၢာ်န့ၣ် လဲၤတုၤဖဲ Security အဝဲ Council န့ၣ် အဝဲန့ၣ်န့ၣ် ပှၤ veto နတၢ်ဒီးလီၤတဲာ်တပူၤဃီလီၤ. နကလဲၤကိးထီၣ် no fly zone ပှၤအၢပှၤသီရၤ ပှၤကစံၣ်ညီၣ် ထံဂုၤကီၢ်ဂၤကစံၣ်ညီၣ်အီၤန့ၣ်န့ၣ် ကဘၣ်လဲၤတုၤဖဲန့ၣ်လီၤ. အဃိန့ၣ် အတဖျိနီတဘျီလၢၤဘၣ်. အဃိဒီး ကျဲအိၣ်တဘိလၢ international ပကိးလၢ pressure ဟီၣ်ခိၣ်ကဘၣ်သ့ၣ်ညါပာ်ကဲကညီကီၢ်န့ၣ်, ဒီးဖဲ 1947 န့ၣ် တၢ်ကတီၢ်ထီၣ်ကညီကီၢ်တၢ်ဂ့ၢ်ဆူ UN ဘီမုၢ်စၢဖှိၣ်ကရၢတၢ်ဆၢတဲာ်အိၣ်ပာ်စၢၤလံ. ဒီးဖဲဖဲန့ၣ်ဒီး ယအဲၣ်ဒိးတဲန့ၣ်န့ၣ် ကျဲအိၣ်တဘိ ပကိးလၢ General Assembly, တၢ်လၢ General Assembly အပူၤန့ၣ်န့ၣ် လၢ UN အပူၤန့ၣ်န့ၣ် veto တအိၣ်ဘၣ်, one man one vote လီၤ. ထံကီၢ်ဝဲအဘ့ၣ် 196 ဘ့ၣ်န့ၣ်န့ၣ် မ့ၢ် vote နၤဒီးဝံၤလီၤ. မတၤမးအစိကမီၤ ပ veto နတၢ်တအိၣ်နီတဂၤဘၣ်. ဒီးဒ်သိးနကကဲထီၣ်နတၢ်ဂ့ၢ်တၢ်ကျိၤန case ပှၤကညီဖိအတၢ်ဂ့ၢ်တၢ်ကျိၤ ထံသဘျ့ကီၢ်သဘျ့အမနုၤ ကတုၤထီၣ်ဆူ General Assembly န့ၣ် ကျဲအဂၤတအိၣ်ဘၣ်. အိၣ်လီၤကဘၣ်ဒုးအိၣ်ထီၣ် government ဒီး declare independent ဒီး နလဲၤတုၤဖဲန့ၣ်လီၤ. နလဲၤတုၤဖဲန့ၣ်ဒီး ပှၤက veto လီၤတဲာ်နတၢ်တအိၣ်ဘၣ်. ပှၤမ့ၢ်ကဲနၤ ပှၤမ့ၢ်ဘၣ်သးနၤ, ဒီးပှၤမ့ၢ်အဲၣ်နၤဒီး တၢ်လၢနကန့ၢ်ဘၣ်န့ၣ် okay နတန့ၢ်ထံကီၢ်ဘၣ် နတန့ၢ် state ဘၣ်, တၢ်လၢနကန့ၢ်န့ၣ်မနုၤလီၤ. Economic right နန့ၢ်လီၤ. De facto government န့ၣ် အဝဲန့ၣ်န့ၣ် ထံကီၢ်အဘ့ၣ်တဖၣ်အဘ့ၣ်ခဲလၢ အဝဲအထံကီၢ်တအိၣ်ဘၣ်နာ်က့ အ de facto government န့ၣ် ဒီးပှၤပာ်ပနီၣ်န့ၣ် ဒီး diplomacy အိၣ်ထီၣ် ဒီး humanitarian တဖၣ်န့ၣ် ဟဲလိၤလိၤနအိၣ်လၢဖီၣ်သဲစး, လၢတုၤလၢတၢ်စုကဝဲၤသ့ၣ်မနုၤသ့ၣ်ခဲလၢာ် နပှ့ၤအီၤလၢဖီၣ်သဲစး ပှၤမၤစၢၤနၤ တယဝ့ၤသ့မနုၤသ့, ဒီးန case သ့ၣ်တဖၣ်န့ၣ်န့ၣ် အစှၤကတၢၢ်န့ၣ် နကဒီကလုာ်န့ၣ်န့ၣ် တၢ်သံမၤတူၢ်နၤသ့ as a nation ဒီး အဝဲနကဲထီၣ်ပှၤ alliance သ့ လၢထံဂုၤကီၢ်ဂၤသ့ၣ်တဖၣ် ကျဲအိၣ်ဝဲန့ၣ်လီၤ. မ့ၢ်ပကလဲၤလီၤလၢ Security Council ဒုး ပတၢ်ဂ့ၢ်တုၤခဲအံၤတကတၢၢ်ဘၣ်. အဃိဒီး ပၢ်အူကၠံတဲဝဲတၢ်ကတိၤ ခဲအံၤယကစးထီၣ်မၤထံရူၢ်ကီၢ်သဲးလီၤ. ဒီးပမ့ၢ်တဲလၢတစးထီၣ်မၤဝဲဘၣ်. နီၢ်နီၢ်ဒုးဝဲမၤတ့ၢ်ဂၤထံရူၢ်ကီၢ်သဲးလၢ 1900 ဝဲနံၣ်လဲၣ်သ့ၣ်ညါဘၣ် အဝဲဟဲက့ၤဖျိထီၣ်ဝံၤန့ၣ် တဲလၢဖုၣ်န့ၣ် မၤတ့ၢ်မၤတ့ၢ်ဝဲအနံၣ်တဖၣ်နံၣ်လံနာ်က့ ဖဲ 1950 လီၤ. အခဲအံၤတဲဝဲဒၣ် now I'm going to put a political stamp ခဲအံၤလီၤ ယကစးထီၣ်မၤထံရူၢ်ကီၢ်သဲး, အထံရူၢ်ကီၢ်သဲးန့ၣ်မနုၤလဲၣ်. အန့ၣ်ပဘၣ်က့ၤဆိကမိၣ်ဂ့ၤ, ထံရူၢ်ကီၢ်သဲးလၢတၢ်သွံၣ်တယွၤဘၣ်န့ၣ် ကျဲဖဲလဲၣ်, ဒီးကမၤဝဲဒ်လဲၣ်ကလဲၤဝဲဖဲလဲၣ်. ယအဲၣ်ဒိးတဲ စးထီၣ်မုၢ်တနံၤ စးထီၣ်ဖဲပၢ်အူကၠံသံဝံၤန့ၣ် ပပှၤကလုာ်ထံရူၢ်ကီၢ်သဲးတအိၣ်ဘၣ်. ဘၣ်မနုၤလဲၣ် လၢ internet တပၤဒီး တုၤခဲအံၤ ပတတဲဘၣ်ထံရူၢ်ကီၢ်သဲးနီတဘျီဘၣ်. အဃိန့ၣ် ပထံရူၢ်ကီၢ်သဲးတလဲၤတၢ်နီတပူၤဘၣ်. လၢ international platform နာ်က့ ပတတုၤနီတလိၣ်ဘၣ်. အဝဲန့ၣ်ဒီး ယတဲဘူးလီၤ. ပမ့ၢ်တဲလၢ international ဒီးပတတုၤဘၣ်, လၢ internal ဒီးပတတဲဘၣ်ဘၣ်, တုၤဝဲခဲအံၤ. ဒီးယအဲၣ်ဒိးတဲပခိၣ်ပနၢ်အတၢ် ထံရူၢ်ကီၢ်သဲးအတၢ်လီၤဆီကျဲသၢဘိ, သၢတဘိန့ၣ် အဝဲသုက့ၤကွၢ်က့ၤခိၣ်နၢ်တဂၤတဂၤတဂၤလၢအတၢ်ဂုာ်ကျဲးစၢးအဖီခိၣ်ဒီးသုတယာ်ကဘၣ်ဘၣ်. တၢ်လၢတၢ်ပၢၢ်ဆၢန့ၣ် ကျဲအိၣ်သၢဘိလီၤ. သၢတဘိန့ၣ် ပကိးလၢ classical approach န့ၣ် အဝဲန့ၣ်ပကိးလၢ internal self determination န့ၣ် ဂဲၤလိာ်လၢတၢ်ကိၢ်ပူၤ ကမၤဘၣ်လိာ်ဖိးဒ့က့ၤ constitution ကတဲသကိးတၢ်ဒီး parent state ဒီးကဒုးအိၣ်ထီၣ်က့ၤ အဝဲ democracy မနုၤမတၤဝဲန့ၣ်ပကိးလၢ classical approach ဝဲန့ၣ်ပ KNU ခိၣ်နၢ်ဂဲၤလိာ်ဝဲအိၣ်ဝဲတနီၤ ဒီးခံခါတခါန့ၣ် ပကိးလၢ romantic approach ဝဲန့ၣ်မၤဃူမၤဖိး peace ဒီး parent state ထံကီၢ်ပဒိၣ်လၢ လက်ရှိအစိုးရ န့ၣ် မၤဃူမၤဖိးဝဲ မၤသကိးဝဲ ဒီးတဲသကိးဝဲ ခီန့ၣ်န့ၣ် ဟံးလိာ်သကိးစု မၤသကိးကအဲၣ်လိာ်ကွံလိာ်သး သၢဖုတခါန့ၣ် တၢ်ပၢၢ်ဆၢပှၤမၤလၢ ကိးဒၣ်လၢ remedial approach ဝဲန့ၣ် secession လီၤ. ထုးဖးဝဲသးဒီး parent state ထုးဖးဝဲသးဒီးကီၢ်ပဒိၣ် ဒုးအိၣ်ထီၣ်ကစၢ်ဒၣ်ဝဲအထံအကီၢ် အပဒိၣ်အပပှၢ် အတၢ်သိၣ်တၢ်သီ အ tradition ဒၣ်ဝဲ အဝဲယၤဒုၣ်ဒါခဲလၢာ်ခဲဆ့ အဃိဒီး ပၢ်အူကၠံန့ၣ် အိၣ်ဝဲဒၣ် approach ဖဲလဲၣ်တဘိလဲၣ်, ကျဲဖဲလဲၣ်တဘိလဲၣ်ဒီး ယဆိကမိၣ် ဝဲလၢကနၣ်နၢ်သ့ၣ်တဖၣ် ကပဲာ်ထံနီၤဖးက့ၤ, ဒီးယနာ်လၢ ပနၢ်ကပၢၢ်လီၤ. ဒီးအကတၢၢ်ယအဲၣ်ဒိးဟ့ၣ်ဂံၢ်ဘါပှၤသူၣ်ဘီၣ်သးစၢ် ဒ်မ့ၢ်သးစၢ်တၢ်ရဲၣ်တၢ်ကျဲၤအသိး The presence belong to the leader, the older and the young people. တၢ်လၢဆၢကတီၢ်ခဲအံၤန့ၣ် ဘၣ်ဃးဒီးပှၤသးပှၢ်ယီၤ ပှၤဖိသၣ်ယီၤခဲလၢာ်လီၤ. But the future will only belong to the youth, the younger. ဖးဆူညါန့ၣ်န့ၣ် ကဘၣ်ထွဲက့ၤဒၣ်ထဲလီၤပှၤသးစၢ်လီၤ. ပှၤသးပှၢ်ဒုး ဖးဆူညါဒုး လၢအစုပူၤတအိၣ်လၢၤဘၣ်, အိၣ်ဝဲလၢပှၤသးစၢ်အစုပူၤလီၤ. အဃိဒီး ဖးဆူညါန့ၣ်န့ၣ် ပပှၤကလုာ်အဘူၣ်တီၢ်န့ၣ်န့ၣ် အိၣ်လၢပစုပူၤလီၤ. တၢ်ဘျုး.